ဆူၣ်အိၣ်ချ့ကိးဂၤဒဲးဧါနီၤ. တနံၤညါအံၤန့ၣ် လါမ့ၤ 13 သီနီၤ, 2021 မ့ၢ်ဝဲဒၣ် Thursday မုၢ်လ့အိၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မွ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတချုးဒ်လၢတၢ်လဲၤလၢတၢ်ကစီၣ်ဘၣ်န့ၣ်နီၤ, ယအဲၣ်ဒိးတဲပျးဒၣ်တၢ်ကစီၣ်အမုၢ်တခါနီၤ, အဝဲန့ၣ် PBS လၢအကဲဝဲဒၣ် ကီၢ်အမဲရကၤ Public အဝဲန့ၣ် broadcast station နီၤ, အဝဲသ့ၣ်ကွဲးမုာ်ယၤလၢနီၤ, ယကလဲၤဟ့ၣ်ဝဲဒၣ် presentation ဘၣ်ဃးဝဲဒၣ်ပှၤကညီကလုာ်အဂ့ၢ်အကျိၤမ့ၢ်နီၤ. အဃိသတးန့ၣ် အဝဲသ့ၣ်ကွဲးမုာ်ယၤလၢယကလဲၤဝဲဒၣ်လၢ studio နီၤ, ဒီးအဝဲသ့ၣ်ကဟ့ၣ်စ့ၢ်ကီးယၤစ့မ့ၢ်နီၤ. အဃိသတးန့ၣ် ဘၣ်မနုၤဃိလဲၣ်လၢတၢ်ဆၢကတီၢ်လၢ ယတၢ်ဆၢကတီၢ်အဂီၢ်မ့ၢ်နီၤ, အဝဲသ့ၣ်ကဟ့ၣ်ယၤစ့အဃိသတးန့ၣ်နီၤ, ယသးခုလၢယကပာ်ဖျါထီၣ်ဘၣ်ဝဲဒၣ်ပှၤကညီ အတၢ်ဆဲးတၢ်လၤ အတၢ်စံၣ်စိၤဒီးအဂ့ၢ်အကျိၤမ့ၢ်ဂ့ၤနီၤ, ဒီးလီၤဆီဒၣ်တၢ်လၢတၢ်အိၣ်သးခဲအံၤဆၢကတီၢ်လၢပတၢ်ကွၢ်ဆၢၣ်မဲာ်န့ၣ်နီၤ, အဝဲန့ၣ် တုၤကဒီးလၢ တၢ်ကီတၢ်ခဲအါ အသီတဘျီသီတဘျီဆၢကတီၢ်မ့ၢ်နီၤ, အဃိသတးန့ၣ် ယသးခုလၢယကလဲၤ present ဘၣ်နီၤ. ဒီးခဲအံၤန့ၣ်နီၤ ကတဲပျးဒၣ်နီၤ တၢ်မၤသးလၢကီၢ်ပယီၤပူၤသ့ၣ်တဖၣ်မ့ၢ်နီၤ, တၢ်မၤသးလၢကီၢ်ပယီၤပူၤသ့ၣ်တဖၣ်ဒီးအဆိကတၢၢ်န့ၣ်နီၤ, အဝဲန့ၣ်ပနၢ်ဟူဝဲဒၣ်လၢနီၤ, ပနၢ်ဟူဝဲဒၣ်လၢအဝဲန့ၣ် BGF အဝဲသ့ၣ်အသုးဧါ အလီၤသးဒ်သိးပှၤမုၢ်ဆ့ၣ်မုၢ်ဂီၤဒ်အဟဲနုာ်ဝဲဒၣ်လၢဒဲကဝီၤပူၤဧါနီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်အံၤန့ၣ် ပယီၤမၢဟးကဲတၢ်မဲာ်ချံနီၤ, ပယီၤမၢဟးကဲတၢ်မဲာ်ချံ, ပယီၤမၢဟးကဲဝဲဒၣ် အပှၤနဲၣ်ကျဲနီၤ, ပယီၤမၢဟးနၢပှၤခီၣ်လီၢ်နီၤ. အဃိသတးန့ၣ် BGF န့ၣ် အကဲပယီၤအထွံၣ်မီၤစဲမ့ၢ်နီၤ, အဃိသတးန့ၣ် ပယီၤကမၢအဝဲသ့ၣ်လီၤနီၤ. အဃိန့ၣ် ပဘၣ်ပလီၢ်ပဒီသးမ့ၢ်နီၤ, ဒီးပှၤတဲပျးတဂၤန့ၣ် တဲဝဲဒၣ် တဲပျးဒ်သိးခိၣ်နၢ်ကသ့ၣ်ညါမ့ၢ်နီၤ, ပှၤအိၣ်လၢဖဲလဲၣ်ဖဲလဲၣ် ခိၣ်နၢ်သ့ၣ်တဖၣ်ကသ့ၣ်ညါထွဲဝဲဒၣ်လၢ ဒုၣ်ဒါတဝဲန့ၣ်နီၤ, ပျိာ်လဲအသးကလုာ်ကလုာ်ဒီး ဟဲနုာ်လီၤကျဲးစၢး ဟဲနုာ်လီၤဝဲဒၣ်လၢပၢကျါမ့ၢ်နီၤ. ဒီးအဝဲန့ၣ်ခဲအံၤန့ၣ် ကပာ်ဖျါဝဲဒၣ်နီၤ ကီၢ်ပယီၤပူၤတၢ်အိၣ်သးတစဲးဖိနီၤ, အဝဲအံၤန့ၣ်နီၤ မ့ၢ်ဝဲဒၣ်ကျိကလံၤသ့ၣ်တဖၣ်လၢပှၤတ့ဝဲဒၣ်နီၤ, ဒီးဖဲဖဲအံၤန့ၣ်နီၤ တဲဝဲဒၣ်လၢ လါမ့ၤ 13 သီန့ၣ် လၢမုံရွာခရိုင် ချောင်းဦးမြို့နယ် ဖဲန့ၣ်နီၤ, မဲသဲကျိရွာဖဲန့ၣ်န့ၣ်နီၤ ပယီၤသုးဒီးဝဲဟဲနုာ်လီၤဃိတၢ်မ့ၢ်နီၤ, ဒီးအဝဲသ့ၣ်ဖီၣ်န့ၢ်ဝဲဒၣ်နီၤ ကျိသ့ၣ်တဖၣ်ဒီးသးစၢ်ခံဂၤမ့ၢ်နီၤ, ဒီးပှၤသးစၢ်ခံဂၤန့ၣ် အမံၤမ့ၢ်ဝဲဒၣ် မၤဝ့ၤယၤ ဒီးမၤတိမ့ၢ်နီၤ. အဃိသတးန့ၣ် လၢပယီၤသုးဟဲနုာ်ဆၢကတီၢ်န့ၣ်နီၤ အဝဲသ့ၣ်တမ့ၢ်လၢအဖီၣ်ဃာ်တၢ်စုကဝဲၤဘၣ်နီၤ, ဘၣ်ဆၣ်ဒီးအဝဲသ့ၣ်ဟးဃ့ၢ်ဒီးပယီၤသုးဒီးဝဲလူၤအီၤဒီးဖီၣ်န့ၢ်ဝဲဒၣ်အီၤမ့ၢ်နီၤ. အဃိသတးန့ၣ် ပယီၤသုးဒီးဝဲနီၤ တဲဒၣ်တီၢ်သဲးဖးဝဲဒၣ်နီၤ ပှၤခံဂၤအံၤခိၣ်သးဃံနီၤ, ဘျီဒ်န့ၣ် ရဲၣ်ဝဲဒၣ်အဟၢဖၢမ့ၢ်နီၤ, အဟၢဖၢန့ၣ် အဝဲန့ၣ် ကွဲးသဲးဖးဝဲဒၣ်မ့ၢ်နီၤ, ဘျီဒ်န့ၣ်နီၤ အထူဝဲဒၣ်အီၤမ့ၢ်နီၤ, အထူဝဲဒၣ်လၢအခီၣ်အဃိသတးန့ၣ် တဲပှၤခံဂၤအံၤန့ၣ်နီၤ အတၢ်နးဖးဒိၣ်ညါဒီး အဝဲန့ၣ်အပူၤကွံာ်နီၤ တစှၤနၣ်ရံၣ်ဘၣ်န့ၣ်နီၤ အဝဲသ့ၣ်ခံဂၤန့ၣ်နီၤ သံဝဲဒၣ်ခံဂၤလၢာ်မ့ၢ်နီၤ, ဒီး တဲဒၣ်ပှၤခံဂၤန့ၣ်နီၤ ဘၣ်လၢအမံဆၢတီၢ်မ့ၢ် ပယီၤသုးဟဲဃိဒၣ်ဒီး အဝဲသ့ၣ်ဂဲၤထၢၣ်စံၣ်မ့ၢ်နီၤ, အဃိသတးန့ၣ် အဝဲန့ၣ် ပယီၤသုးဒီးဝဲဖီၣ်န့ၢ်အဝဲသ့ၣ်ဒီးမၤသံဝဲဒၣ်မ့ၢ်နီၤ. အဃိသတးန့ၣ် နကွၢ်စး နမ့ၢ်ကွၢ်ထံထံန့ၣ် လၢတၢ်ဂီၤန့ၣ် အနၢ်ကုန့ၣ်သွံၣ်လီၤနီၤ. သးဘၣ်ဒိဒိၣ်မး ပယီၤသုးဝဲအံၤန့ၣ် မၤကလဲၣ်နီၤ. Okay, ဒီးခဲခဲအံၤန့ၣ်နီၤ လၢဝ့ၢ်ပူၤသ့ၣ်တဖၣ် ဝ့ၢ်ပူၤစ့ၢ်ကီးနီၤ ပယီၤသုးန့ၣ် အပျၢ်လီၤဝဲဒၣ်နီၤ ပှၤသးစၢ်သ့ၣ်တဖၣ်နီၤ လၢဒ်သိးမၢဝဲဒၣ်အလဲၤပာ်မၤသးဒ်သိးအကဲဝဲဒၣ် Gen Z နီၤ သ့ၣ်တဖၣ်ဒီး ဟးသံကွၢ်ဒၣ်လၢလဲၤန့ၣ်နီၤ ဘၣ်ဃးဝဲဒၣ်လၢဒ်သိး ပှၤသူၣ်ဘီၣ်သးစၢ်သ့ၣ်တဖၣ်မၤမနုၤလဲၣ်နီၤ ဒီးအလဲၤထီၣ်တၢ်မၤလိအဒ်န့ၣ်သ့ၣ်ဘၣ်သ့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ပျၢ်လီၤဝဲဒၣ်နီၤ ပှၤဒ်န့ၣ်သ့ၣ်တဖၣ်နီၤ လၢကဟးထၢန့ၢ်ဝဲဒၣ်တၢ်ဂ့ၢ်တၢ်ကျိၤနီၤ. Okay, ဒီးတၢ်ဂ့ၢ်အဂၤန့ၣ် ဒီးတဲဒၣ်နီၤ လၢကချ့ၣ်ကီၢ်စဲၣ်န့ၣ်နီၤ ပယီၤသုးဒီးဝဲလဲၤထီၣ်ဒုးတၢ်ဖဲန့ၣ်န့ၣ်နီၤ အဝဲန့ၣ် အပှၤသုးဖိလၢအဘၣ်ဒိဘၣ်ထံးသ့ၣ်တဖၣ်မးနီၤ အဘၣ်ဒိဘၣ်ထံးနးသ့ၣ်တဖၣ်ယၤ အတကူစါယါဘျါဝဲဘၣ်. ဘျီဒ်န့ၣ်တဲဒၣ်လၢအဒွဲၣ်အူမူဒံးဝဲဒၣ်အီၤလီၤနီၤ. အဃိသတးန့ၣ် လီၤပျံၤဒိၣ်မးနီၤ. ဒီးတနံၤညါအံၤန့ၣ်နီၤ ဖဲလၢအဝဲသ့ၣ်ဟဲဝဲဒၣ်လၢ ဝ့ၢ်မုၢ်ကၢတဖျၢၣ်လၢအဟဲမၤန့ၢ်ဝဲဒၣ်တၢ်စုကဝဲၤအလီၢ်န့ၣ်နီၤ အဝဲသ့ၣ်ဒွဲၣ်အူစ့ၢ်ကီးဝဲဒၣ်ပှၤ cycle သ့ၣ်မနုၤမတၤသ့ၣ်မ့ၢ်နီၤ. ဒီးခဲအံၤန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အလဲၤထီၣ်ဒုးကဒါက့ၤဝဲဒၣ် မင်းတပ်နီၤ, မင်းတပ်န့ၣ် အကဲဒၣ် ချင်းအဝ့ၢ်တဖျၢၣ်လၢအအိၣ်ဝဲဒၣ်လၢကစၢၢ်ဒီခိၣ်လၢ အဝဲန့ၣ် ချင်း အဝဲန့ၣ် Chinland Defense နီၤ လၢအမ့ၢ်ဝဲဒၣ် Force, Chinland Defense Force နီၤ CDF ဒၣ်ဝဲနီၤ အဝဲသ့ၣ်စိာ်ထီၣ်ဝဲဒၣ်တၢ်စုကဝဲၤကွာ်လၢအအိၣ်ဒီးဒီး ထီဒါက့ၤဒၣ်ပယီၤသုးသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ်နီၤ လၢအဝဲန့ၣ်အပူၤကွံာ်တစှၤလါန့ၣ်နီၤ အဝဲသ့ၣ်ကၢဃာ်ဝဲဒၣ်အကစၢ်ဝ့ၢ်န့ၣ်မ့ၢ်နီၤ, ဒီးခဲအံၤန့ၣ် တဲဒၣ်ပယီၤသုးဒၣ်ဝဲလဲၤခးလီၤအဝဲသ့ၣ်လၢမတၤဒ်လဲၣ် လဲၤခးလီၤအဝဲသ့ၣ်လၢကဘီယူၤကဒီးလံနီၤ, အဝဲန့ၣ်ကဲဒၣ် မင်းတပ်အဝ့ၢ်မ့ၢ်နီၤ, ဒီးအဝဲန့ၣ်မ့ၢ်ဒၣ် ချင်းကလုာ်ဒူၣ်နီၤ အတၢ်ဆဲးတၢ်လၤနီၤ, ဒီးဝ့ၢ်မင်းတပ်ဝဲန့ၣ်နီၤ ပယီၤသုးလဲၤခးလီၤဝဲဒၣ် ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, မင်းတပ်မြို့နယ်နီၤ အဝဲန့ၣ် ပှၤကမျၢၢ်ပၢဆှၢတၢ်အဖွဲ့ဒီးပယီၤသုးန့ၣ်နီၤ အဝဲသ့ၣ်ကျဲးစၢးကတိၤသကိးတၢ်လၢအသီ 10 အတီၢ်ပူၤဘၣ်ဆၣ်ဒီးနီၤ တၢ်ဝဲန့ၣ် တၢ်တူၢ်လိာ်တအိၣ်ထီၣ်ဘၣ်နီၤ ဒ်သိးတၢ်သးလီၤပလိာ်တအိၣ်ဘၣ်နီၤ, အဃိသတးန့ၣ်နီၤ တၢ်ဒုးက့ၤအိၣ်ထီၣ်က့ၤဝဲဒၣ်နီၤ တဲဒၣ်ပယီၤသုးန့ၣ်နီၤ ခးဝဲဒၣ်အဝဲသ့ၣ်လၢအဝေးပြေးလက်နက်ကြီးမ့ၢ်နီၤ ကျိဖးဒိၣ်လၢအလဲၤဝဲဒၣ်တၢ်ယံၤန့ၣ်မ့ၢ်နီၤ, ဒီးလၢမင်းတပ်ဝ့ၢ်အမဲာ်ညါ 3 မံလးထဲန့ၣ်နီၤ ထံချောင်းလမ်းခွဲအခီၣ်ထံးနီၤ လၢလဲၤလီၤဝဲဒၣ်လၢပခိၣ်ကူၣ်တပၤန့ၣ်နီၤ ပယီၤသုးဟဲထီၣ်ဝဲဒၣ်ယဲၢ်ခိၣ်မ့ၢ်နီၤ လၢတနံၤညါအံၤနီၤ ဒီးလၢဂီၤခီ 6 နၣ်ရံၣ်အဆၢကတီၢ်ဖဲန့ၣ်န့ၣ်နီၤ အဝဲန့ၣ် ပှၤကမျၢၢ်နီၤ လၢအစိာ်ဝဲဒၣ်တၢ်စုကဝဲၤဒၣ်ဝဲနီၤ ထီၣ်ဒုးဝဲဒၣ်နီၤ, အဃိသတးန့ၣ် တဲဒၣ်ကါယဲၢ်ခိၣ်န့ၣ် ဆဲးလဲၤဝဲဒၣ်ဆူမဲာ်ညါတသ့ဘၣ်နီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ အဝဲဟဲဝံဝဲဒၣ်ကျိဖးဒိၣ်လၢပှၤဝံလၢပှၤဖံးဘၣ်ခိၣ်သ့ၣ်တဖၣ်နီၤ, ဒီးအိၣ်ဝဲဒၣ်လၢမင်းတပ်ဝ့ၢ်အကၠီကၠိ 18 မံလးဖဲန့ၣ်နီၤ, ဘျီဒ်န့ၣ် အခးဝဲဒၣ်နီၤ ဝ့ၢ်လၢကျိဖးဒိၣ်နီၤ, ဒီးခးဝဲဒၣ်ဒ်သိး RPG ဧါနီၤ howitzer သ့ၣ်တဖၣ်န့ၣ်နီၤ, ဒီးတဲဝဲဒၣ်လၢအသီၣ်န့ၣ် သီၣ်တထူဒိၣ်မးနီၤ, ဒီးသီၣ်တထူဒိၣ်မးဒီး သီၣ်ဝဲဒၣ်ဒ်သိးလၢအဝဲန့ၣ် ကဘီယူၤအသီၣ်အသိးနီၤ, ဘျီ အဝဲန့ၣ် လၢတၢ်ဒုးတဘျီညါအံၤန့ၣ်နီၤ ပှၤကမျၢၢ်ဒၣ်ဝဲနီၤ, ပှၤကမျၢၢ်ဒၣ်ဝဲန့ၣ်နီၤ အသံဝဲဒၣ်န့ၣ် 17 နံၣ်တဂၤ လၢအမံၤမ့ၢ်ဝဲဒၣ် မောင်ချမ်း ဟုန်းထန် နီၤ, လၢကျိဖးဒိၣ်လီၤတဲာ်နီၤ ပိာ်ဖးထီၣ် ဒီးအဝဲဘၣ်ဒိဒီးသံဝဲဒၣ်နီၤ, ဒီးလၢမင်းတပ်ဝ့ၢ်အမဲာ်ညါနီၤ တၢ်ဒုးဆူၣ်စ့ၢ်ကီးဝဲဒၣ်နီၤ, ဒီးမင်းတပ်ဝ့ၢ် မြန်မာ့စီးပွားရေးဘဏ် ခီၣ်ထံးနီၤ တနံၤညါအံၤန့ၣ် မုၢ်ဆါခီ 2 နၣ်ရံၣ်ထဲန့ၣ်န့ၣ်နီၤ အဝဲန့ၣ်ပှၤလီၢ်ကဝီၤဖိနီၤ ခးလိာ်သးလၢပယီၤသုးဒၣ်ဝဲကဲထီၣ်နီၤ, အဝဲသ့ၣ်သူဝဲဒၣ်တူၢ်မံဧါနီၤ နလုံးပြူးဧါနီၤ, ဒီးမ့ၣ်ပိၢ်လၢအကစၢ်သ့ဝဲဒၣ်သ့ၣ်တဖၣ်နီၤ, ဒီးအဝဲန့ၣ် အဝဲသ့ၣ်ခးကဒါက့ၤဝဲဒၣ်ပယီၤသုးသ့ၣ်တဖၣ်မ့ၢ်နီၤ. အဃိသတးန့ၣ် ပယီၤသုးဒၣ်ဝဲန့ၣ်နီၤ ခဲခဲအံၤန့ၣ် လၢခူပူၤဝ့ၢ်ပူၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ တၢ်မၤသံမၤဝီသ့ၣ်စ့ၢ်ကီးတပတုာ်ဝဲဘၣ်နီၤ. လၢအဝဲန့ၣ် ဝ့ၢ်မါတလ့န့ၣ် တနံၤညါအံၤန့ၣ် အဝဲသ့ၣ်ဖီၣ်ဝဲဒၣ်ပှၤအဂၤ 30 နီၤ. လၢအဝဲန့ၣ် မါတလ့န့ၣ်နီၤ ဖီၣ်ဝဲဒၣ်ပှၤအဂၤ 30 တကးဒံးဘၣ်နီၤ တဲဒၣ်လၢအဝဲသ့ၣ်နီၤ ပြန်ပေးဆွဲ နီၤ အဝဲဒ်သိးဖီၣ်ဝဲဒၣ်ပှၤသ့ၣ်ဒီး အဝဲန့ၣ် လီအီၣ်ဝဲဒၣ်လၢစ့သ့ၣ်မတၤသ့ၣ်စ့ၢ်ကီးအိၣ်ဝဲဒၣ်အါမးမ့ၢ်နီၤ. ဖီၣ်ဝဲဒၣ်ပှၤဒီး လီအီၣ်လၢပှၤစ့နီၤ. ဆိကမိၣ်န့ၣ် ဘၣ်သ့ၣ်သ့ၣ်န့ၣ်နီၤ အကျိၣ်အစ့တအိၣ်လၢၤဘၣ်မ့ၢ်နီၤ. ဒီးခဲအံၤန့ၣ် ပထံၣ်ဝဲဒၣ်နီၤ တၢ်ကဲထီၣ်ဝဲဒၣ်လၢအံၣ်စရ့လးဘျီဒ်န့ၣ်နီၤ attention န့ၣ် shift နီၤ ပှၤစ့ဝံစၢ် ထံဂုၤကီၢ်ဂၤန့ၣ် စ့ဝံစၢ်ဒိၣ်လၢအံၣ်စရ့လးတပၤလီၤ. အဃိသတးန့ၣ် ခီပညီတၢ်ကစီၣ်သ့ၣ် ပတၢ်ကစီၣ်သ့ၣ်န့ၣ်နီၤ ယထံၣ်ဝဲဒၣ်လၢထံဒိၣ်ကီၢ်လဲၢ်အဂၤသ့ၣ်တဖၣ်နီၤ အဝဲသ့ၣ် အတၢ်သးစဲးန့ၣ်စှၤလီၤဝဲဒၣ်နီၤ. အဃိသတးန့ၣ်နီၤ ဒ်သိးပတၢ်ကစီၣ်သ့ၣ်တဖၣ် သုတလီၤမၢ်တဂ့ၤနီၤ လၢကလၤဝါကိးကျိာ်န့ၣ် ပှၤ broadcast န့ၣ်စှၤလီၤ. အဃိသတးန့ၣ် သုတလီၤမၢ်တဂ့ၤအီၤဒ်န့ၣ်နီၤ ပကဘၣ်ဃုဝဲဒၣ်ကျဲတမံၤမံၤလၢ ဒ်သိးတၢ်ကစီၣ်သ့ၣ်မတၤသ့ၣ် ပပာ်ဖျါဝဲဒၣ်လၢကလၤဝါကျိာ်ကသ့အဂီၢ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဆိကမိၣ်တခါမ့ၢ်နီၤ. တၢ်ဘျုးဒိၣ်မးနီၤ တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. အဝဲန့ၣ် တၢ်ကစီၣ်အဂုၤအဂၤလၢအလီၤဆီသ့ၣ်မ့ၢ်အိၣ်အီၤဒ်န့ၣ်နီၤ ပကဟ့ၣ်ခီဟ့ၣ်နီၤလိာ်သးလၢခဲမုၢ်ဆ့ၣ်မ့ၢ်နီၤ. ကဲဒၣ်လဲၤဖးထီလံအဃိန့ၣ် နၤလၢဂ့ၤကိးဂၤဒဲးနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ. သုမ့ၢ်တ subscribe ဘၣ်ဒ် Daily Karen News Channel ဘၣ်န့ၣ် လဲၤ subscribe တက့ၢ်နီၤ. ဟ့ၣ်ယၤ thumbs up ဒီးကွဲးလီၤဝဲဒၣ် comment တက့ၢ်နီၤ. နၤလၢဂ့ၤကိးဂၤဒဲး bye bye.